ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တနံၤညါယအိၣ်ဒီးတၢ်ကလုၢ်တခါလၢပှၤဆှၢန့ၢ်ယၤ, အဃိသတးဒီး ယအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ကနၣ်ကွၢ်ပၠးကွၢ်နီၤ. မုၢ်တီၢ်ခဲအံၤန့ၣ် နာ်န့ၢ်ပှၤကိးဂၤဒဲး နာ်န့ၢ်အီၤတသ့တဘၣ်လၢၤဘၣ်. ပုၢ်ဖိဝဲၢ်ဖိလၢထံချၢကီၢ်ချၢ လၢကီၢ် Canada, Australia, Norway, ကီၢ်အမဲရကၤ, Sweden, လၢ Europe မတၤကီၢ် ပှၤကညီပှၤကညီဖိန့ၣ် ဆီလီၤအသးနဂုာ်ကျဲးစၢး မၤစၢၤတိစၢၤမၤစၢၤအပှၤကလုာ် လၢဘၣ်ကီဘၣ်ခဲအံၤတူၢ်ထါ နာ်က့န့ၣ် ပှၤမၤတၢ်တလိၣ်တတီဘၣ်, ဘၣ်ထွဲဘၣ်ဃးလၢတနံၤအတၢ်ရဲၣ်တၢ်ကျဲၤန့ၣ်န့ၣ် ပှၤဟ့ၣ်ဒီးအီၤလံ ပှၤဆှၢလီၤကျိၣ်စ့န့ၣ် ပှၤဒုးအီၤလံ. နာ်က့န့ၣ် အဝဲန့ၣ် ပကတဲယဲလဲၣ်, အဲၣ်ဒိးလၢစ့လၢအမျးကယၤဖီခိၣ်ဒီး မ့မ့ၢ်တကလီၢ်န့ၣ် ဘၣ်ဟ့ၣ်လီၤတကလး အဝဲဘၣ်မၤအီၣ်ဝဲယဲန့ၣ်တပၤဒီး အဃိန့ၣ် ကညီဖိသ့ၣ်တဖၣ်န့ၣ် ဃုသူၣ်ကျိၤသံကျဲလၢအသီ, ကျဲလၢအသီဒီးဒိၣ်တလိၣ်ဘၣ် ပှၤလၢပှၤသ့ၣ်တဖၣ်န့ၣ် ပှၤလဲၤလဲၤဘျ့ဘျ့လီၤ. နကွၢ်လၢပှၤတဲတၢ်ကိၢ်အပၢ်န့ၣ်မ့ၢ် ပှၤလဲၤလဲၤဘျ့ဘျ့လီၤအဃိန့ၣ် ဃုဝဲတမူတကိးလၢအသီ, ဃုဝဲကျဲလၢအသီ, အိၣ်လၢထံကီၢ်ဆၢန့ၣ် မ့ၢ်အီၣ်ဒီးဘၣ်တဖျၢၣ်, ဟံးန့ၢ်အ့ၣ်မ့ၢ်အ့ၣ်မ့ၢ်မတၤဆှၢလီၤစ့ ပာ်ဖှိၣ်တကိးစ့ဖဲန့ၣ်န့ၣ် ရှဲကတၢၢ်လီၤ. နနုာ်လီၤဆံးအါဆံးအါ နဆဲးကွၢ်ဖျါကၠီလီၤ. နဃုနတလိၣ်ဆှၢဘၣ် လိၣ်တလိၣ်နထီၣ်ဒိၣ်အီၤဘၣ် နထီၣ်ဒိၣ်န့ၣ်အဘျုးအဖှိၣ်ဒီးဘၣ် နဒုးအီၤန့ၣ် တသ့ၣ်ညါဘၣ် အဲၣ်ဒိးဂုၤအီၣ်ဂုၤအီၣ်တၢ်ခဲလၢာ်ခဲဆ့လီၤ. ယဲတဘျီညါယနာ်န့ၢ်ပှၤတနံၣ်အါလၢၤဘၣ် နာ်န့ၢ်တဘူၣ်အါလၢၤဘၣ် တဲလီၤလိၤလီၤ. အလဲၤဘၣ်ကွဲးထူဝ့ၢ်တၢ်မၤလီၤ. ဒဲန့ၣ်ယနာ်က့ တဲဂ့ၤလဲၤလဲၤယံၤလီၤ. ပှၤတနံၤမူလၢကီၢ်ပူၤန့ၣ် ကဆါအီၣ်ကီယံၤလီၤ ထူဆါဒီးကွဲးထူဝ့ၢ်အကျဲဘၣ် တဘူးဃီလီၤ. အဝဲန့ၣ်နီၤ ကဲဝဲဒၣ်တၢ်ကလုၢ်တခါ လၢပှၤဆှၢန့ၢ်ယၤ, ပှၤတဂၤန့ၣ် ယတသ့ၣ်ခိးသ့ၣ်ညါဘၣ်, မ့ၢ်ကဲပှၤကညီအိၣ်ဖဲလဲၣ် အဟဲဖဲလဲၣ်သ့ၣ်ညါဘၣ်, ဒီးလၢတၢ်ကတိၤပူၤန့ၣ် အဝဲတဲဝဲဒၣ်လၢ ယအီၣ်ကျိၣ်အီၣ်စ့, ယဃ့အီၣ်စ့ လၢမျးကယၤသ့ၣ်တဖၣ်န့ၣ် အခီပညီစ့တကလီၢ်န့ၣ် ယဃ့အီၣ်တကလးတဲဝဲဒၣ်. အဃိသတးဒီးန့ၣ်ဒီး ယကတိၤသကိးတၢ်လၢ KTG အခိၣ်အနၢ်ဝံၤလံ, ဘၣ်ဃးဒီးတၢ်ဂ့ၢ်တခါအံၤ အဃိသတးဒီးကနၣ်ပၠးကွၢ်လၢ ပသရၣ်ဒိၣ်လွဲဖီအတၢ်ကတိၤတစဲးဖိနီၤ. နံၤလၢအဂ့ၤနီၤ, ဝံသးစူၤတၢ်ဒိၣ်မးလီၤ. နၢ်ဟူတၢ်ကစီၣ်တအဲၣ်မုာ်ဒိၣ်ဒိၣ်ဘၣ် ဘၣ်ဃးဒီး ပဝဲ KTG ပဃုစ့ၢ်ကီးတၢ်မၤစၢၤလၢပပုၢ်ဝဲၢ်ကီၢ်သူလ့ၤ ဒီးပုၢ်ဝဲၢ်လၢအံၤတူၢ်ထါ, ပနၢ်ဟူလၢပှၤတဲဝဲဒၣ်လၢ နဃ့န့ၢ်အမျးတကယၤ နဃ့န့ၢ်တဆံ ဝံသးစူၤ ပှၤလၢအတဲဒၣ်သ့ၣ်တဖၣ် နၢ်ဟူတၢ်ခီၣ်ထံးခံကၠီဘၣ်. တၢ်လၢပလိၣ်ဘၣ်စ့ၢ်ကီးမ့ၢ်ဝဲ ပမၤစၢၤစ့ၢ်ကီးနၤလၢနတၢ်လဲၤတၢ်က့ၤ နတၢ်စိတၢ်ချါပှ့ၤ လၢနဟဲထီၣ်ဟဲလီၤ လၢကံၢ်မဲာ်လၢဘီကိး လၢတၢ်န့ၣ်အဃိ ပဝံသးစူၤနၤတဲတဲလီၤ. လၢတၢ်န့ၣ်အဃိမၤမ့ၢ်စ့န့ၣ် အကဒိ ပတဃ့စ့လၢပှၤဂုၤပှၤဂၤလီၤ ပမၤထဲပှၤကညီလၢ KTG ဒီးပကဆှၢပပုၢ်ပဝဲၢ်န့ၣ်လီၤ. ပှၤအိၣ်တဘျုးဂၤ တဝၢ်ချံဘၣ် ဆိၣ်ဃၢၤထီၣ်ဆဲးဃၢၤထီၣ်ခီၣ်ဃဲဒီး ထုးလီၤစၢ်ပှၤဂံၢ်ပှၤဘါ ပှၤသ့ၣ်တဖၣ်အံၤန့ၣ် ဘၣ်ဘျီကဲဂံၢ်ကဲဘါလၢတၢ်လီၤစၢ်စ့ၢ်လီၤ. လၢတၢ်န့ၣ်အဃိန့ၣ် ဝံသးစူၤအကဒိ ဆူညါခီဒီး ဘိးဘၣ်လၢက့ၤလၢ KTG ပူၤဒီးတၢ်ကစီၣ်ပူၤတဲလၢ ပတတူၢ်လိာ်စ့လၢပှၤဂုၤပှၤဂၤလၢၤဘၣ်. ကတူၢ်လိာ်ထဲ KTG ပူၤ လၢပကဆှၢလိာ်သးဒီးပကစူးကစဲအီၤ လၢတၢ်သိၣ်တၢ်ချါပှ့ၤတနီၤ လၢချံပှ့ၤတနီၤ ဒ်န့ၣ်လီၤနီၤ. တၢ်ဘျုးနီၤ. မ့ၢ်အဝဲန့ၣ်မ့ၢ်ဝဲဒၣ်ပသရၣ်ဒိၣ်လွဲဖီ KTG ခိၣ်နၢ်ကျါတဂၤ အဝဲဒၣ်ကတိၤရှဲပၠးက့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. အနီၢ်ကီၢ်န့ၣ် ယကတိၤတၢ်ဒီးသရၣ်ဒိၣ်လွဲဖီလၢအတိာ်ခိၣ်န့ၣ် အဝဲဒၣ်နာ်က့န့ၣ် ကနၣ်ဝဲဒၣ်အသူၣ်ကၢ်လီၤအသးကၢ်လီၤက့ၤ အတဲဝဲဒၣ်ပတီၢ်တုၤဒၣ်လဲာ်လၢတဲဝဲဒၣ်ဒီးပမၤစၢၤ ပဒီပုၢ်ဒီဝဲၢ်လၢကီၢ်သူလ့ၤပူၤတၢ်ဆၢကတီၢ် 4 နံၣ် သးနီၢ်ကစၢ်ဒၣ်ဝဲန့ၣ် သးစ့လၢာ်န့ၣ် ယဲၢ်ကကွဲၢ်ဃုကကွဲၢ်လံလၢစ့ယိၤန့ၣ် 4-5 ล้าน 5-6 ล้าน အဃိသတးဒီးစ့နီၣ်ဂံၢ်ဖးအါညါ တဘျီတဘျီန့ၣ် တဲဝဲဒၣ်သးနီၢ်ကစၢ်ဒၣ်ဝဲန့ၣ် သးဘၣ်ကူကၤထီၣ်ပဒိၣ်အကူအကၤ သးဘၣ်လဲၤတီန့ၢ်ကီၢ်သူလ့ၤသ့ၣ်တဖၣ်န့ၣ် အကျိချံ ပှၤဂၤတီဝဲတဘူၣ်နီတဂၤဘၣ်. သးဘၣ်လဲၤဟံးန့ၢ်လၢကံၢ်မဲာ်လၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ် ဟဲက့ၤတီလၢသးကစၢ်ကါပူၤလီၤ. အဃိသတးဒီးတဲဝဲဒၣ်တၢ်အဲၣ်ပှၤကလုာ်န့ၣ် ပအဲၣ်သ့ဒၣ်တၢ်ထဲန့ၣ်လီၤ. မ့ၢ်တုၤလၢတၢ်ကဲထီၣ်သးကါအံၤဘျီန့ၣ် သရၣ်ဒိၣ်လွဲဖီနာ်က့ လၢယိၤတကပၤနာ်က့ ဝဲအိၣ်ဒီးအမူဒါယကဲစီၤကၠီ ကဲစီၤကၠီ ကဲပှၤပဒိၣ်အပှၤ တၢ်ဖံးတၢ်မၤပတီၢ်ဖးထီတဂၤညါက့ၤ. အဃိသတးဒီး အဝဲဒၣ်သးလီၤဘှံးက့ၤ တုၤမ့ၢ်လၢနၢ်ဟူဘၣ်ဝဲဒၣ်ပှၤတဂၤလၢအတဲယၤ လၢတၢ်လၢ Daniel န့ၣ် မ့ၢ်ပှၤလၢဟးမၤအီၣ်ဆၣ်ယဲန့ၣ်တၢ်လီၤ. မ့ၢ်ပှၤလၢကဟးဆါအီၣ်ထံ ဟးဆါအီၣ်ကီၢ်လီၤ. တလီၤဆီလိာ်သးဒီးကွဲၤထိဝ့ၢ်ဘၣ်တဲဝဲဒၣ်. ပဝဲဒၣ်ပှၤကညီလၢယိၤကီၢ်ယတဲနၤ ပတၢ်ဟ့ၣ်လီၤသးလၢပပှၤကလုာ်အဂီၢ် ပအဲၣ်ဘၣ်ပှၤကလုာ်န့ၣ် တလီၤဆီဒီးသုသ့ၣ်တဖၣ်န့ၣ်ဘၣ်. အဃိသတးဒီးန့ၣ် တဘၣ်သးတဲအါထီၣ်တၢ်ဘၣ်. မုၢ်ကီၢ်န့ၣ် သရၣ်ဒိၣ်လွဲဖီတဲရှဲလံ, ကျိၣ်စ့သ့ၣ်တဖၣ်န့ၣ် တမ့ၢ်လၢယဃ့အီၣ်ဃ့အီဘၣ်, ပှၤမၤစၢၤယၤလၢတၢ်လဲၤတၢ်က့ၤတၢ်ဖံးတၢ်မၤအဂီၢ်, ဖဲအပူၤကွံာ်န့ၣ် ယဂုာ်ကျဲးစၢးမၤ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  လဲၤဟံးလဲၤဟံးဘၣ်ဃးဒီးစ့မၤတၢ်စ့မၤဘူၣ် ယဘၣ်ထံၣ်စံၣ်ထီၣ်ယဘၣ်စံၣ်လီၤန့ၣ်, ပှၤကနီၣ်စံၣ်ထီၣ်ယၤလၢတၢ်မၤပူၤနီၢ်ဆိညါ, ခီဖျိလၢယမၤတၢ်န့ၢ်ပှၤဂၤအတၢ်မၤန့ၣ် မျးကယၤတပှဲၤလၢၤဘၣ်. ယဘၣ်လဲၤစံၣ် ယဘၣ်လဲၤဃ့ ယဘၣ်အီၣ်မ့ၤလၢတၢ်ချၢကိးမုၢ်နံၤဒဲး, ဖဲအပူၤကွံာ်န့ၣ် ယဘၣ်ပှ့ၤအီၣ်မ့ၤကိးမုၢ်နံၤဒဲးလီၤ. ခီဖျိလၢအီၣ်မ့ၤတချုးဘၣ်. အဃိသတးဒီးအဝဲန့ၣ် မ့ၢ်တၢ်ဟ့ၣ်လီၤသးလၢဒီပုၢ်ဝဲၢ်အဂီၢ် ဘၣ်ဆၣ်နာ်က့ဒီးတလိၣ်ဘၣ်. မုၢ်တနံၤဒီး ပသးမ့ၢ်လီၤဘှံးဒီး ပတမၤစၢၤလၢၤဘၣ် ကန့ၣ်န့ၣ်ဝံၤလီၤ. သုမ့ၢ်အဲၣ်ဒိးမၤစၢၤဒီး မၤစၢၤက့ၤသုဝဲဒၣ်လၢသုဒၣ်ဝဲန့ၣ်ဝံၤလီၤ. ယဆိကမိၣ်သးလၢသုဂံၢ်သုဘါအိၣ်ဒၣ်ဃီ ပှၤလၢအတဲလီၤတၢ်တဂၤန့ၣ် ယဆိကမိၣ်သးလၢနမၤသ့ဒၣ်ဃီ, အိးထီၣ်တၢ်မၤစၢၤန့ၣ် မ့ၢ်ညါတၢ်မၤစၢၤကဒါက့ၤတၢ်န့ၣ်ဝံၤလီၤ. တဘၣ်သးတဲလၢၤဘၣ်ခီ မ့ၢ်တဲအါဒီးကဖးထီဖးယွဲၢ်ဒီး အဃိသတးဒီး အဲၣ်ဒိးတဲပၠးဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. ဘၣ်ဆၣ်နာ်က့ဒီး သရၣ်ဒိၣ်လွဲဖီန့ၣ် ဂ့ၤတမျိုးလၢအဝဲဒၣ် အသးတလီၤကၢ်ကံဘၣ်, တၢ်အဲၣ်ဘၣ်ပှၤကလုာ်န့ၣ်အိၣ်ဒံး, ဒီးတဲဝဲဒၣ်မုၢ်ကီၢ် သုကနၢ်ဟူအီၤသု, ပတတူၢ်လိာ်စ့လၢကီၢ်ချၢလၢၤဘၣ် မ့မ့ၢ်ကန့ၣ်န့ၣ် ပတတူၢ်လိာ်စ့လၢကီၢ်ချၢလၢၤဘၣ်, ပကဃုထၢက့ၤဒၣ်တၢ်ထဲ ပဒီပုၢ်ဝဲၢ်ပှၤကညီလၢယိၤကီၢ်သ့ၣ်တဖၣ်အံၤလီၤ. န့ၢ်တဘၣ်ဂ့ၤန့ၢ်တဆံဂ့ၤဒီး ပကလဲၤလုၢ်အီၣ်လုၢ်အီဒၣ်ဝဲ ပှၤအံတူထၣ်ဖိန့ၣ်, ပတၢ်အိၣ်ဒီးပတၢ်ရဲၣ်တၢ်ကျဲၤလၢပကဘၣ်ကွၢ်ထွဲအသုဝဲသ့ၣ်တဖၣ်တနံၣ်ဒံး. အဃိသတးဒီးန့ၣ်ဒီး ဆိကမိၣ်သးလၢပကွၢ်ထွဲထီၣ်ဘးလၢညါလၢတနံၣ်လံ လၢညါတချုးကွၢ်ထွဲဒီး ကွၢ်ထွဲပှၤသုးမုၢ်သံၣ်ဘိ ပှၤသုးဖိလဲၤလူလံ. အဃိသတးဒီးအိၣ်က့ၤတနံၣ်လီၤ ဆိကမိၣ်သးလၢတမ့ၢ်တၢ်ကီတၢ်ခဲဘၣ်. အဃိသတးဒီးတဲညီထဲအံၤလီၤ. သးလီၤဘှံးယံာ်မ့ၢ်တဲလိၤလိၤ, တၢ်ဘျုးလီၤ.